ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး ကၠီဘီ ကၠီဒံနိ ကၠီကျိၣ်, ဝ့ၢ် နဝံလၢက့ၤထါဖျၢၣ်နမၤမနုၤလီၤ, ဘၣ်သးဝံၣ်ဒၣ်အီၤ, ဒီးကမ့ၢ်ပဟဲဟံး အီထံၣ်ညါအံၤ ကၠီတဲ, နသ့ၣ်ညါဝဲဒၣ် နီၢ်ကၠီဘံၣ်လံ, မ့ၢ်မဟါ နကၠီဒီးတဘၣ်နီတခိၣ်ဘၣ်, အလူၤအလၣ်, အတမ့ၢ်တၢ် အတသ့ၣ်ညါတၢ်, အတသ့ၣ်ညါဝဲဘၣ်မး, လၢဖီခိၣ်န့ၣ်ဒီဒူၣ်မး, ဒီဒူၣ်ပကလဲၤဟံးန့ၢ်ပဒီပုၢ်ဝဲၢ်အမံၤယါလဲၣ်, မဟါန့ၣ်သးကိးကွံာ်န့ၣ် ပမၤဝံၤလံ, စံးဖိပၢ်, စံးဖိပၢ်, ဖိစံးပၢ်, ဖိစံးပၢ်, ဖိစံးပၢ်နီၤ, ဖိစဝံးပၢ်, စဝံးန့ၣ် အဝဲ စဝံးန့ၣ်ဆၢမး, အဃိသတးန့ၣ် နီၢ်ကၠီဘံၣ်အိၣ်ဒီဒူၣ်တၢ်လီၢ်တတီၤ ပကိးလၢဃိးဖိလူနီၤ ဒီပုၢ်ဝဲၢ်သ့ၣ်နီၤ, ကၠီဘီန့ၣ် ကသ့ၣ်ညါနီၢ်ကၠီဘံၣ်လီၤတံၢ်လီၤဆဲးလီၤ မ့ၢ်ဧါ ကၠီဘီနီၤ, သ့ၣ်ညါမး, သ့ၣ်ညါ, လၢအံၤတဂၤတသ့ၣ်ညါနီၢ်ကၠီဘံၣ်ဘၣ်, နာ်က့တနံၤညါယကသိၣ်လိအီၤလၢ နီၢ်ကၠီဘံၣ်န့ၣ် မၤသးဒ်လီၤဒ့ကျိၣ်ဧၢ ယန့ၣ်မး, လဲၤကွၢ်တကိး ပကထဲးနီၢ်ကၠီဘံၣ်လီၤ, ပတတဲအါတဲစှၤလၢၤဘၣ်. ကဲ ပထဲးနီၢ်ကၠီဘံၣ်လံနီၤ, ကၠီဘီထဲးနီၢ်ကၠီဘံၣ်ဒီးကၠီကျိၣ်, အနီၢ်မိၢ်လီၤစဲန့ၣ် ယဆိကမိၣ်န့ၣ် အတၢ်ဆိကမိၣ်လၢကဘၣ်လဲၤဃုနီၢ်ကၠီဘံၣ်ဘၣ်, အကဆိကမိၣ်ကၠိဒီးလၢတၢ်လီၤဖး လၢ USA, အဝဲဒ့ကျိၣ်သ့ၣ်ညါနီၢ်ကၠီဘံၣ်တနံၤညါ ယသးခုဒိၣ်မး, လဲၤမဟါခီဒီးတဲဝဲအံၤတၢ်တခါနီၢ်ကၠီဘံၣ်လီၤ, ကွၢ်ဃီၤတၢ်တၢ်ပာ်တချုးမိၢ်ကၠိပၢ်, မ့ၢ်လၢပပၢ်ဆံးပတမူတကိးဘၣ်, မ့မ့ၢ်လၢ ကၠီဘီဒီးအသ့ၣ်ညါဝဲလီၤတံၢ်မး တမူတကိးသ့ၣ်, ဝ့ၢ် ဘၣ်ထီၣ်တၢ်ဖးနးညါအံၤ န့ၣ် ကၠီဘီထဲးလဲၤကိၢ်, အဂ့ၤလၢ အလၣ်ဒီးအဂံၢ်အဘိဃံဂ့ၤခဲလၢာ်ဂ့ၤဒီထူၣ်ပှၤတဒူၣ်, မ့ၢ်ဝံၤန့ၣ် ကၠီလီၤဒံၣ်ဒီးမုၢ်ဒီး ကၠီလီၤဒံၣ်ဒီးမုၢ်နဃုဘၣ်ညီန့ၣ်, နီၢ်ကၠီဘံၣ်ခီဒံးကိး ယခိၣ်ယဲ, အဆံးအဒိၣ်အမၤခဲလၢာ်နီၤ ကၠီဘီန့ၣ် ထဲးတန့ၢ်ဘၣ် န့ၢ်ထဲလၣ် တၢ်တခိၣ်မၤဘၣ်, ဝ့ၢ် ကၠီဘီထဲးကၢနၤ, အကၢနၤ အပှၤထံဆး, နဃုနမါသ့တကံဒ်လီၤ ကၠီဘီ ဖဲလဲၣ် ဒ့ကျိၣ်, မ့မ့ၢ်ယၤန့ၣ် ကးဘၣ်ကၠီဘီန့ၣ် မ့မ့ၢ်နီၢ်ကၠီဘံၣ်ယၤန့ၣ် ကးကၠီဘီဒံး, မ့ၢ်, အဝဲသ့ၣ်ညါဝဲ, အဝဲမၤဝဲသ့, ဝဲတဂၤလၢယဖိဒိၣ်ခွါတဲဝဲ အမၤဝဲသ့, မ့မ့ၢ်လၢယၤကၠီၤသူခွ့ၣ်တဲဝဲ အဝဲကျၢၤ, န့ၣ် န့ၣ် အဝဲကျၢၤ အဝဲကျၢၤ, မ့ၢ်မဟါအဝဲတကျၢၤ ပှၤဟါလၢပှၢ်ဝဲဒီးဝံၤဒီးကံၤထါ ကဲအံၤ, နဝံၤဒီးကံၤထါတဖျၢၣ် နကမၤမတၤဒ်မလဲၣ်, လၢမ့ၢ်လၢတၢ်ဃံတၢ်လၤလၢကစၢၢ်ခိၣ်လိာ်ကျါ, ကနၢ်ပၢၢ်လံ, တဘၣ်နီတမံၤဘၣ်. တၢ်နီၢ်ကၠီၤဘံၣ်န့ၣ် ဒီပုၢ်ဝဲၢ် ယမ့ၢ်တဲလၢတဲကၠီန့ၣ် ပှၤတနီၤနီၤကပဲာ်ဝံပဲာ်နါယၤ, နဖျီအီၤဒီးဂ့ၤ, နီၢ်ကီၢ်ဂ့ၤကတၢၢ်လၢနစုၣ်ဒီးသံးခိၣ်ထံဒီးကွဲကၠီ, အမ့ၢ်ကမၣ်န့ၣ် အံၤတၢ်တခိၣ်ဖးဒိၣ်ညါ, ထဲး ထံခိၣ်ညါ, နမ့ၢ်ယၤနတၢ်န့ၣ်, လၢကၠီဘီဖီၣ်တခိၣ်န့ၣ်မ့ၢ်, ခီတုၤလၢပန့ၢ်ပှဲၤဆံးအါဆံးစှၤလၢ ပကဒုးန့ၢ်ဒီပုၢ်ဝဲၢ်တဘျီဒီးနီၤ ခါအံၤဒုး ပကပာ်တီပာ်စၢၤ, အလီၤတူာ်ဘၣ်, ဂ့ၤလၢအဂ့ၤ, နဒ့ကျိၣ် အဝဲကၢ်ဝဲဒၣ် ပှၤထဲးတၢ်တမုာ်ဘၣ်, ပှၤထဲးတၢ်တမုာ်ဘၣ်, မ့မ့ၢ်တၢ်တမံၤမံၤန့ၣ် မၤဆူၣ်မၤစိးတၢ်ပှၤ တၢ်တလီၢ်အံၤဒီး ကၠီဒၣ်ဃၢၤအိၣ်ဒီဒူၣ်, မ့ၢ်န့ၣ် ဖျါထီၣ်ဒီဒူၣ်ညါကၠီဒၣ်, အဝဲခးကသံၣ်ဝံၤလံ, လၢန့ၣ် လၢန့ၣ် လဲၤပာ်ကံၤထါလၢန့ၣ်, လၢပှၤဒဲန့ၣ်, ကဲ ဒီပုၢ်ဝဲၢ်တံၤသကိးကိးဒံကိးဂၤဒဲး ခါအံၤဒုး ပဟဲဟံးန့ၢ်နီၢ်ကၠီၤဘံၣ်ဒီးကဝၢ်, ကဝၢ်ဂီၤကၠီၤ, နာ်က့တပှဲၤဒီး ပကဟံးလၢကျဲဒီး မ့ၢ်ဝံၤလီၤန့ၣ် မ့ၢ်သးကိၢ်ကွံာ်ပမၤဝံၤလံနီၤ, ပတတဲလၢအဂ့ၢ်ဘၣ်, ဘၣ်ဆၣ်ဘၣ်က့ၤမၤဒီးကၠီလီၤဒံၣ်ဒၢအမုၢ်နီၤ, ဘၣ်မနုၤလဲၣ် ပတကိးလၢအဲၣ်ဘၣ်ပှၤ အဒိၣ်သ့ၣ်တဖၣ်န့ၣ် မၢလီၤဝဲ order ဝဲ တမ့ၢ်အဝဲသ့ၣ်မၤစံဝဲယ့ဘၣ်, အဝဲသ့ၣ်ကတ့ကသံၣ်ကသီ, ကၠီကၠီဘီ ခါအံၤန့ၣ် သုဘၣ်သ့ၣ်ညါဒီပုၢ်ဝဲၢ်ဧၢ ကၠီကၠီဘီ တဲဒၣ်ဒီးအဖိသၣ်မုၣ်ဒ်အံၤ သ့ၣ်ဒိၣ်ကမီၤန့ၣ် နဘၣ်အီၣ်ကီၢ်မးကကဲထီၣ်ကွဲ, မ့ၢ်ယခွါ, လၢယခွါန့ၣ်တဂၤန့ၣ်, မ့ၢ်ယခွါယတဲဒၣ်န့ၣ်, နတအီၣ်ကီၢ်ဘၣ်တကဲထီၣ်ကွဲဘၣ်, ယတခွါမးသ့ၣ်ညါဒီး အဝဲခိၣ်နၢ်လီၢ်လံၤတဂၤယဲ, တခွါန့ၣ်က့ဖီၣ်ဖိဂ့ၤမးဘျီ, ယပှ့ၤန့ၣ် မဟါဒီးရၣ်ယပှ့ၤ, အဝဲ နီၢ်ကၠီၤဘံၣ်န့ၣ် အဂ့ၤကသံၣ်မတၤလဲၣ်, ဟဲထီၣ်ထိဒီး ထိဝံၤဒၣ်တဂၤ က့တအိၣ်ဂၤလီၤ, နီၢ်ကၠီၤဘံၣ်န့ၣ် အဂ့ၤကသံၣ်မနုၤလဲၣ်, နီၢ်ကၠီၤဘံၣ်န့ၣ် ဘၣ်ဃးလၢအမၤသံတၢ်ဃၢ်သ့ၣ်တဖၣ် အဒီသဒၢ cancer ဒီးန့ၣ်ယဲ, ပတီၢ်လၢ cancer ညါနီၤ, ခံမံၤတမံၤန့ၣ် ပှၤယီၢ်ဒ့ဆါ ဒီးပှၤပိာ်မုၣ်လၢအသွံၣ်ဝါဟဲတဘၣ်လီၢ်ဘၣ်သ့ၣ်တဖၣ်, ပတဲယၤလဲၣ်, ပိာ်မုၣ်အသွံၣ်ဝါနသ့ၣ်ညါဧါ ပတဲန့ၣ်, နထံၣ်ဘၣ်ယၤ, ထံၣ်ဒုးထံၣ်ဝဲဘၣ်နၢ်ဟူ, နမ့ၢ်ထံၣ်ဘၣ်ဒီးနၤဒီး နတၢ်လဲၤခီဖျိဒိၣ်နီၢ်ယၤ, အမၤသံတၢ်ဃၢ်, အမၤသံတၢ်ဃၢ်တၢ်လၢနီၢ်ကၠီၤဘံၣ်န့ၣ်, ကၠီၣ်တဲၣ်ကိးဝဲလၢ เป็นยาฆ่าเชื้อชนิดหนึ่ง, အခါဆၢန့ၣ် မၤသံတၢ်ဃၢ်မး, ပှၤကညီန့ၣ် အဃၢ်အိၣ်အါမံၤမး, အဃၢ်ရၤမး, အဃၢ်အိၣ်အါမံၤမးန့ၣ် အဃၢ်ဒ်သိးလၢအဝဲ အိၣ်လၢဟူဘၢပူၤအဃၢ်အိၣ်ယဲနီၤ, ယကမၢနအီၣ်မၤသံ, အဃၢ်လၢအဝဲမ့ၢ်န့ၣ်မ့ၢ်သံဒုး, ယကမၢ အတသံဘၣ်တၢ်ခါန့ၣ် တဘၣ်ဃးဘၣ်, ယကမၢ ဘၣ်ဃးဘၣ်, ယကမၢမၤသံတၢ်ဃၢ်န့ၣ် ယကမၢကၠီဘီအီၣ်ဝံၤဘျီဒီး, ယတကိးမုၣ်လၢ USA န့ၣ်အီၣ် အဃၢ်သံဒၣ်ဝဲ, အဲၣ်လီၤဒၣ်ဝဲသးခံဂၤ တပျၢ်နၢ်ဃီန့ၣ်, အဝဲန့ၣ် တၢ်လၢယလိၣ်ဘၣ်, ယသးလီမး, တဲဒၣ်န့ၣ် မ့ၢ်နၢ်ဟူကဒုဒၣ် အဒိယၤဒိ တမ့ၢ်လၢထံၣ်လိာ်သးမဲာ်တကိးကီးမဲာ် ပအိၣ်တခီယံၤခီထီဒီး, ဒိဒၣ်ဝဲလီၤ, အခါဝဲအိၣ်လၢပဖီလာ်ဘၣ်, အအိၣ်လၢပဖီလာ်ဝဲ, ဒီးအံၤနီၢ်ခိၣ်န့ၣ် ကွၢ်နီၢ်ခိၣ် ဟီၣ်ခိၣ်န့ၣ် အကဝီၤကျိၤမ့ၢ်ယၤ, ဟီၣ်ခိၣ်ကဝီၤကျိၤဒီး အဝဲအိၣ်လၢပဖီလာ်ပာ်ဒီးခါအံၤ, ဝဲဒၣ်ပအိၣ်လၢဖီခိၣ်ပာ်ဒီး, အကမၤဝဲဒ်လီၤ, ဖဲလီၤလီၤန့ၣ် အအိၣ်နဖီခိၣ်နာ်က့န့ၣ်, အဆၢကတီၢ်ဘၣ်န့ၣ် အကဘၣ်အိၣ်လၢနဖီလာ်ဖဲလီၤလီၤ ယတဲဘၣ်နၤ, ပတဲလၢ, ယတတဲလၢၤဘၣ် ယတတဲလၢၤဘၣ်, တဲလိာ်ကွဲဒၣ်တမူတကိးနီၤ, OK ဘၣ်တၢ်နီတမံၤဘၣ် ခါခါအံၤန့ၣ်နီၤ ပဟဲဟံးဝဲဒၣ် ကသံၣ်ခံခါဒီး ပကက့ၤဟံးအါထီၣ်တခါ, ဟဲဒုးန့ၢ်ဒီပုၢ်ဝဲၢ်နီၤ, ကဝၢ်ကၠီၣ်, ဒီး အန့ၣ်တတဲလၢဝဲဒၣ်နီၢ်ကၠီၤဘံၣ်နီၤ ပထဲဒၣ်ဂ့ၢ်, ဘၣ်မနုၤလဲၣ်ဂ့ၤလၢအဂ့ၢ်, စီၤကျိခီဒုးတဲလဲၤခိက့လီၤ တလိၣ်နီတမံၤဘၣ်, ဘၣ်နီတမံၤဘၣ်တဂၤလၢတဲလီၤ, တကၠိဖိန့ၣ်နီၤ ပကလဲၤဟံးဒီးဝဲဒၣ်ကၠီလီၤဒံၣ်ဒီးမုၢ်, ပသးခုဒိၣ်မးလၢပဒီပုၢ်ဝဲၢ်ဟ့ၣ်ဂံၢ်ဟ့ၣ်ဘါပှၤဒီး ကွၢ်ပှၤလၢ YouTube channel ဒံးနီၤ, ပစံးဘျုးသုတလၢာ်တကၠီဘၣ်, ပဆၢဂ့ၤဆၢဝါသုလၢမ်တၢ်ထံတၢ်တီလၢမူခိၣ်ကအံးလီၤကွၢ်လီၤသု နီၤ ကဒုးပူၤဒုးဖျဲးသု, ကကဟုကယာ်သု, နီၤ သုကပူၤဒုၣ်ပူၤဒါ, ဒီးတၢ်ထံတၢ်တီယွၤန့ၣ် ကဆိၣ်ဂ့ၤဆိၣ်ဝါသု, စးထီၣ်လၢ ပတဲယၤလဲၣ် စးထီၣ်လၢနၤဒီးနဒီပုၢ်ဒီဝဲၢ် နမူသကိးဒီးပှၤလၢသုအဲၣ်ခဲလၢာ်ခဲဆ့န့ၣ်, အဝဲန့ၣ်မ့ၢ်တၢ်လၢယဆၢဂ့ၤဆၢဝါနၤ, လၢဒ်နိၣ်အဖိကုအခၢၣ်စးလၢတဟါညါအံၤ, အကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါဘၣ်သုလၢ ပသးဒီဖျၢၣ်ညါန့ၣ်လီၤ. တၢ်ဘျုးနီၤ.